နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တနံၤကဒီး အဝဲဒၣ်တနံၤညါအံၤ ယအိၣ်ဒီးတၢ်ကစီၣ်တခါနီၤ ဟူထီၣ်သါလီၤဝဲဒၣ်လၢကီၢ်ကၠီၣ်တဲၣ်ပူၤအါဒိၣ်မး, ဒီး ပှၤ influ သ့ၣ်တဖၣ်နီၤ ပှၤလၢအမံၤဒိၣ်သၣ်တုၤသ့ၣ်တဖၣ်ဒီးကတိၤ ပကတဲယလဲၣ် ကတိၤဆါဝဲဒၣ်ကီၢ်ကၠီၣ်တဲၣ်အပဒိၣ်လၢဘၣ်မတၤဒ်လဲၣ် နတကွၢ်လိပှၤအဝဲန့ၣ်ဝဲန့ၣ်, တၢ်လၢကဲထီၣ်သးန့ၣ် တမ့ၢ်လၢယိၤအကီၢ်ပူၤဘၣ်, ကတဲမးလိၤလိၤနီၤ အဝဲဒၣ်န့ၣ်မ့ၢ်ဝဲဒၣ် South Korea ဟ့ၣ်လီၤတၢ်ကလုၢ် အပှၤဘၣ်မူဘၣ်ဒါအသုးဒီးအ commando အပၢၤကီၢ်သ့ၣ်တဖၣ် လဲၤနုာ်လီၤဝဲဒၣ်ဆူ Cambodia အကီၢ်ပူၤ တၢ်သံကွၢ်န့ၣ် လဲၤနုာ်လီၤမၤတၢ်မတၤဒ်လဲၣ်. တၢ်စးထီၣ်အခီၣ်ထံးန့ၣ်လၢအဝဲဒၣ် Cambodia အကီၢ်ပူၤန့ၣ် တၢ်မၤသံဝဲဒၣ် college အကၠိဖိဖဲအလဲၤဟးတဂၤ, အဝဲဒၣ်န့ၣ်မ့ၢ်ဝဲဒၣ်ပှၤ South Korea เกาหลีใต้ အ นักศึกษา မ့ၢ်ပကတဲမး အပူၤကွံာ်ဖးယံာ်လံ တၢ်ကစီၣ်န့ၣ် ယတဲလီၤလံ. သနာ်က့သ့ၣ်ဂ့ၤန့ၣ် ခိၣ်နၢ်ပဒိၣ်ပပှၢ်လၢ South Korea န့ၣ် အဝဲဃုသ့ၣ်ညါဝဲကယီကယီ, ပှၤလၢအဘၣ်တၢ်ဒုးဃၣ်စၢဃာ်အီၤလၢ Cambodia အကီၢ်ပူၤလၢ scammer call center အတၢ်လီၢ်န့ၣ် လၢအဝဲသ့ၣ်အတၢးပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. လၢတၢ်န့ၣ်အဃိသတးန့ၣ် South Korea အပဒိၣ် ဒီးအတၢ်ဒီသဒၢဝဲၤကျိၤခိၣ်သ့ၣ်န့ၣ် အဝဲသ့ၣ်အိၣ်ဖှိၣ်သကိးဝဲ ဒီးဟ့ၣ်လီၤတၢ်ကလုၢ် ဆှၢလီၤဝဲဒၣ် အပှၤလၢအဖျဲးသ့ၣ်တဖၣ် လဲၤနုာ်လီၤဝဲဒၣ်လၢ Cambodia အကီၢ်ပူၤ အိၣ်ဒီးတၢ်စုတၢ်ကဝဲၤ လဲၤနုာ်လီၤဝဲတထံၣ်ဃီဃီန့ၣ် ဘၣ်ဒီးကဆဲးကျိးဝဲကဃ့ဝဲဒၣ်တၢ်ခွဲးတၢ်ယာ်မူမူနီၢ်နီၢ်, ဒီးကဘၣ်ဆဲးကျိးဝဲဒီး Hun Sen စ့ၢ်ကီး မ့ၢ်တဆဲးကျိးဝဲဘၣ်န့ၣ် အဝဲဒၣ်ကလဲၤနုာ်လီၤဝဲကန့ၣ်ဒီး အတၢ် ပတဲယလဲၣ် အတဘၣ်တဝၢ်က့ဘၣ်. သနာ်က့ဆဲးကျိးက့ၤ မ့ၢ်ဆဲးကျိးမ့ၢ်ဝံၤ Hun Sen မ့ၢ်ဟ့ၣ်အခွဲး အတဟ့ၣ်ခွဲး အဝဲဒၣ်အိၣ်ဒီးတၢ်ခွဲးတၢ်ယာ်လၢ အကလဲၤတမျၢ်န့ၢ်က့ၤ အပှၤထံဖိကီၢ်ဖိ တမ့ၢ်ထဲတဂၤဘၣ်, ဂီၢ်မုၢ်ဂီၢ်ပၤလီၤနီၤ, ဘၣ်တၢ်ဒုးဃာ်အီၤဖဲန့ၣ်, ဒီးဘၣ်တၢ်တီအီၤန့ၣ် ပနူၤထီၣ်တဖၣ်ညါ ပမ့ၢ်ကွၢ်လၢတၢ်ကစီၣ်န့ၣ်နီၤ, ဒီးပမ့ၢ်ကွၢ်လၢ video သ့ၣ်တဖၣ်န့ၣ် ဘၣ်တၢ်ပျၢ်လီၤဝဲဒၣ်န့ၣ် အဝဲဒၣ် Korea, South Korea အပှၤဘၣ်မူဘၣ်ဒါဝးနုာ်လီၤတထံၣ်ဃီန့ၣ် ပှၤတရူးဖိသ့ၣ်တဖၣ်န့ၣ် ဃ့တၢ်တဖၣ်ညါလၢကျဲမုၢ်ခိၣ်, ဒီးအဝဲသ့ၣ်တဖၣ်လူၤထုးထီၣ်က့ၤဝဲဒၣ် အပှၤထံဖိကီၢ်ဖိ ဒီးမၤစၢၤက့ၤဝဲဒၣ်န့ၣ်လီၤ. ခီဒုး ဒီပုၢ်ဝဲၢ်သ့ၣ်တၢ်မၤသးန့ၣ် ကဲထီၣ်ဝဲဒၣ်လၢမဟါတနံၤ, အတဟါတနံၤခံနံၤ, တနံၤဒုးဃုတလၢာ်ဘၣ်, တနံၤညါသ့ၣ် တၢ်ကဘၣ်စ့ကွံာ်ဝဲ ခဲလၢာ်ခဲဆ့န့ၣ် ပာ်ပနီၣ်ဝဲဒၣ်ဖဲ 3 သီ အတီၢ်ပူၤဖဲလၢ အဝဲဒၣ် South Korea အပှၤဘၣ်မူဘၣ်ဒါသ့ၣ်တဖၣ် ဒီးပၢၤကီၢ်လၢ Cambodia အပၢၤကီၢ်သ့ၣ်တဖၣ် ကဘၣ်ဟ့ၣ်တၢ်စုလီၤဃုာ် တၢ်အဝဲဒၣ်အတၢ်ပနီၣ်အဝဲဒၣ်န့ၣ် အတၢ်ဟ့ၣ်လီၤတၢ်ကလုၢ်ဝဲန့ၣ် တကနၣ်ဃုာ်ဘၣ်, ဘၣ်ဆၣ်နဘၣ်လဲၤဒုးန့ၢ်ပှၤ call center အတၢးလၢအဒုးဃာ်ဝဲဒၣ် ပှၤ Korea ဖိန့ၣ် အိၣ်တၢ်လီၢ်ဖဲလဲၣ်, နဘၣ်ဒုးန့ၢ်ပှၤ, နတဒုးန့ၢ်ပှၤဘၣ်ဒီး အဝဲန့ၣ် နအီၣ်ကမၣ်နဆၣ်, အဝဲဒၣ်ဟူးထီၣ်ဝဲဒၣ်တဲာ်တဲာ်ဖျုးဖျုးဟဲဝဲဒၣ်ဒီးအကဘီယူၤဒၣ်အဝဲ, ဒီးဟဲဝဲဒၣ်ဒီးအကဘီယူၤလၢကက့ၤတီက့ၤစ့ၢ်ကီးအပှၤထံဖိကီၢ်ဖိ ဆူ South Korea န့ၣ်လီၤ. တဲတဲတၢ်ဒီးပှၤ ထးခိၣ်ဃ့နၤဘၣ်, ဘၣ်လၢအိၣ်တဆူၣ်ဘၣ် မုာ်ထီၣ်ဝံသးစူၤလီၤ. ဒီးတၢ်ကစီၣ်န့ၣ် တပာ်ဖျါဝဲ လီၤတံၢ်လီၤဆဲးဒံးဘၣ်လၢအဝဲဒၣ် မၤစၢၤက့ၤဝဲဒၣ်န့ၣ်ခဲလၢာ်ခဲဆ့န့ၣ် ပှဲၤဂၤလဲၣ်, ကဘၣ်အိၣ်ဝဲဒီးတၢ်သမံသမိးဖဲဝဲဒၣ် မီၤသီအရူ ဖဲဝဲဒၣ် Cambodia အကီၢ်ပူၤ, တၢ်သမံသမိးတၢ်မၤဒၢၣ်မၤလီၤနၤအဖိကလဲၣ်, နဟဲနုာ်လီၤတိၢ်ခိၣ်န့ၣ် နကစၢ်အဲၣ်ဒိးဟဲဧါ မ့ၢ် ပှၤကလံၤန့ၣ်ကွဲးန့ၢ်နၤဃီဧါ မ့ၢ်နကဲပှၤလဲၤဟးလိာ်ကွဲ ဒီးပှၤဖီၣ်ဆူၣ်န့ၢ်နၤ ဒီးပှၤကူၣ်နၤ ပှၤဒုးဃာ်နၤ, ကန့ၣ်တခီဒီးပတယာ်ဘၣ်ဘၣ်နီၤ. အဃိသတးန့ၣ် တၢ်မၤဝဲအံၤန့ၣ် ကတံာ်တာ်ဝဲ 2 သီ 3 သီဒီး ကဆၢတဲာ်က report က့ၤဝဲခဲလၢာ်ခဲဆ့, ဒီးအဝဲကဟ့ၣ်ဝဲဒၣ် Cambodia အတၢ်ကမၣ်န့ၣ် အခိၣ်အနၢ်တၢ်ကမၣ်မ့ၢ်တၢ်မတၤဒ်လဲၣ်, ဒီးကဟ့ၣ်စ့ၢ်ကီး ပှၤလၢအမၤ call center လၢအမ့ၢ်တရူးသ့ၣ်တဖၣ် အတၢ်ကမၣ်န့ၣ် မ့ၢ်တၢ်မတၤဒ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ် တၢ်ဂ့ၢ်တခါအံၤန့ၣ် ပကတဲမးလၢ South Korea အိၣ်ဒီးတၢ်ဒူတၢ်ဃိၤလၢကနုာ်လီၤဝဲဒၣ်လၢ Cambodia အကီၢ်ပူၤဘူးလဲၣ်. အဝဲသ့ၣ်တဖၣ်န့ၣ် အမ့ၢ်ထံကီၢ်တဘ့ၣ်စ့ၢ်ကီးလၢအကၠီၤစူၤဖးယံၤ, အဝဲဒၣ်န့ၣ် အိၣ်ဒီးအကၠီဒိၣ်နၤဧၢ, ကၠီဒိၣ်အမဲရကၤဆီၣ်ထွဲအီၤဒီး, အဃိန့ၣ် Cambodia ဝၣ်ဟူးနၢ်ကုမးတဘူၣ်ဘၣ်. ထဲလၢ South Korea ကီၤလံၤတၢ် အတၢ်ဟဲနုာ်လီၤန့ၣ်မး Cambodia ကီၢ်ခိၣ် အခီၣ်ကၢလၢဖုၣ်တနီၤလံ. အဝဲန့ၣ် တဆၢသၢအီၣ်ပှၤနီတဂၤဘၣ်. ဆှၢလီၤဝဲအကစၢ်ပှၤသ့ၣ်တဖၣ်ဟဲလီၤ. ပှၤလၢအအိၣ်ဒီးတၢ်ပ့ၢ်တၢ်ဆှးသ့ၣ်တဖၣ်လဲၤနုာ်လီၤဝဲ, အရဲၣ်ခိးဃာ်ဝဲတၢ်လီၢ်တတီၤတတီၤတတီၤဒီး ဝဲနုာ်လီၤဝဲဒၣ်, ဃိဝဲဒၣ်ကိးကဆူးဒဲးဒီးထုးထီၣ်က့ၤဝဲဒၣ်အပှၤသ့ၣ်တဖၣ်န့ၣ်လီၤ. ဒီး လၢတၢ်ဒ်အံၤအဃိသတးန့ၣ် ကီၢ်ကၠီၣ်တဲၣ်ဘၣ်ထံးဝဲဒၣ်စ့ၢ်ကီးန့ၣ်လီၤ. ဘၣ်ထံးလၢတၢ်မတၤဒ်လဲၣ်. ပှၤဂဲၤ influ လၢအမံၤဒိၣ်သ့ၣ်တဖၣ်မ့ၢ်ဂ့ၤ, ပှၤ influ လၢအိၣ်လၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, လၢအမ့ၢ်ပှၤကီၢ်ကၠီၣ်တဲၣ်ဖိန့ၣ် ကတိၤဒုၣ်ဒွဲၣ်စံးအၢဝဲဒၣ် ယိၤကီၢ်ခိၣ် ပဒိၣ်ပပှၢ်သ့ၣ်တဖၣ် စံးဝဲဒၣ်ဘၣ်မတၤဒ်လဲၣ်, နတအိၣ်ဒီးနတၢ်ဒူတၢ်ဃိၤလၢနကလဲၤထုးထီၣ်က့ၤ နပှၤကီၢ်ကၠီၣ်တဲၣ်ဖိလၢအဘၣ်တၢ်ဒုးဃာ်အီၤသ့ၣ်တဖၣ်ဒ်သိး နတကွၢ်လိ South Korea ဘၣ်မတၤဒ်လဲၣ်. ဘၣ်မတၤဒ်လဲၣ် လၢနအိၣ်ဒီးတၢ်ပျံၤတၢ်ဖုးတဘၢဘၢန့ၣ်ညါ မ့ၢ်နတၢ်ကဲဘျုးကဲဖှိၣ် အိၣ်တၢ်မတၤဒ်က့လဲၣ်. ကွၢ်လိအထံကီၢ်သ့ၣ်တဖၣ် လၢအအဲၣ်အထံဖိကီၢ်ဖိနီၢ်နီၢ်န့ၣ်တက့ၢ်. ဒီးပှၤတနီၤနီၤဟဲ comment စ့ၢ်ကီးဝဲတဲဝဲဒၣ်, တၢ်လဲၤထုးထီၣ်က့ၤဝဲကဘူၣ်ဝဲလဲၣ်, လဲၤဝဲကသ့ဝဲလဲၣ်. ဘၣ်မတၤဒ်လဲၣ်, ပှၤလၢအဘၣ်ဃးဒီးထံရူၢ်ကီၢ်သဲးလၢအပတီၢ်ထီသ့ၣ်တဖၣ် အတၢ်စုလီၤဃုာ် လၢကျိၣ်လၢစ့ တၢ်ကွံာ်လီၤဃုာ်ကျိၣ်စ့အိၣ်ဝဲဒၣ်လၢ စကဲမုၢ်ဒီး ခီစ့တၢၣ်အလီၢ်န့ၣ်လီၤ. မ့တမ့ၢ်သ့ၣ်ညါဘၣ် အဝဲသ့ၣ်တထူၣ်လီၤ. ဒီး ကီၢ်ကၠီၣ်တဲၣ်အခိၣ်နၢ်သ့ၣ်တဖၣ်ဒီး ဘၣ်တူၢ်ဝဲဒၣ်န့ၣ် ပကတဲမးနီၤ, အဃိသတးန့ၣ် ကဘၣ်ဆိကမိၣ်က့ၤဝဲဒၣ်တစဲး, ဒီးမ့မ့ၢ်လၢပကစံးမးဒ်သိးလၢကီၢ်ခိၣ်ခါအံၤတဂၤန့ၣ် တၢ်ဘၣ်ထွဲဘၣ်ဃးမ့ၢ်တအိၣ်ဘၣ်ဘၣ်ဆၣ်သနာ်က့ လၢပဒိၣ်ဖးဒိၣ်အကျါ လၢအပူၤကွံာ်မ့ၢ်ဂ့ၤ အခါခါအံၤမ့ၢ်ဂ့ၤ, အဝဲန့ၣ်ဘၣ်တၢ်ပဲာ်ဝံပဲာ်နါအီၤအိၣ်စ့ၢ်ကီးတဘျုးဂၤန့ၣ်လီၤ. အဝဲမ့ၢ်တၢ်အဒိအတဲာ်တခါ လၢထံဂၤကီၢ်ဂၤ ဟဲဂုာ်န့ၢ်က့ၤအထံဖိကီၢ်ဖိဆူ ကိရယၤအကီၢ်ပူၤန့ၣ်လီၤ. ဒီးထွံၣ်တဒုဒီးမၤဒီးတၢ်လီၤ. အဝံသးစူၤလီၤ ထွံၣ်တဒုအမၤကျီၢ်န့ၣ်နီၤ, ကျီၢ်ဟဲအီၣ်ဆၣ်ဖဲဒီး အဝဲမၤပသံးဝဲထံၣ်. အဃိန့ၣ် တၢ်ဂ့ၢ်ဝဲန့ၣ် ပှၤကီၢ်ကၠီၣ်တဲၣ်ဖိအဲၣ်ဒိးဝဲဒၣ်လၢ အပဒိၣ်ပပှၢ်သ့ၣ်တဖၣ် ကအိၣ်ဒီးတၢ်ဒူတၢ်ဃိၤကနုာ်လီၤမၤစၢၤက့ၤ ကကွၢ်လိဒၣ်ဝဲ South Korea ကီၤလံၤတၢ် အဝဲန့ၣ် တၢ်လၢပပဲာ်ထံနီၤဖးအီၤသ့တခါ, တၢ်ခံမံၤတမံၤန့ၣ် Cambodia အကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် အမဲာ်ကကွ့လ့ဝဲဒၣ်ခဲလၢာ်ခဲဆ့ မ့ၢ်တုၤလၢတၢ်သမံသမိးက့ၤ ပှၤထံဖိကီၢ်ဖိမ့ၢ်ဝံၤန့ၣ် တၢ်ကဟ့ၣ်အီၤတၢ်ကမၣ်စုာ်စုာ်ဒၣ်အဝဲန့ၣ်လီၤ. ဒီးပှၤက boycott ဒီးတၢ်တဘျုးကပၤဒုးတဲတဘၣ်ဘၣ်နီၤ. အဝဲန့ၣ်မ့ၢ်တၢ်ကစီၣ်လၢအဟဲထီၣ်ဝဲဒၣ်လၢတနံၤညါ, တဲတဲခီန့ၣ် တနံၤညါအမံၤဖးဒိၣ်ညါတၢ်ကစီၣ်တခါအံၤ လၢဟီၣ်ခိၣ်ဒီတဘ့ၣ်လီၤ. ဒီးပကထံၣ်ဘၣ်, ပမ့ၢ်အိးထီၣ် TikTok ဂၤ ပမ့ၢ်အိးထီၣ် video ဂၤန့ၣ် ပကထံၣ်ဘၣ်ဝဲဒၣ် တၢ်လဲၤနုာ်လီၤမၤစၢၤအိၣ်ဒီး video အတၢ်ဒိသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယကညီဖိကိးဂၤဒဲး ပညီမူဖိကဒိၣ်စိ ဒိၣ်စိလၢယွၤဒိၣ်အဃိ, ပနာ်ဒ်သပှၢ်ကတၢၢ်န့ၣ်လီၤ. အတလီၤမၢ်ဒံးဘၣ် တၢ်ကတိၤတဖျၢၣ်န့ၣ် မ့ၢ်တၢ်ကတိၤလၢအသူအပှိၤ ကၠီၣ်တဲၣ်ကိးဝဲအါမတၤ အိၣ်ဂၢၢ်ဆိးကျၢၤဝဲဒၣ်ထီဘိတဘိယူၢ်ဃီ, ဆၢဂ့ၤကညီဖိကိးဂၤဒဲး လဲၤဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, စူၢ်တၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.